ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဝဲအံၤနီၤ တနံၤညါအံၤဒုး ယကပာ်ဖျါန့ၢ်သုတၢ်ကစီၣ်ဘၣ်ဃးဒီးအဝဲအံၤ တမ့ၢ်ဝဲဒၣ် တၢ်ကစီၣ်လၢအဂုၤအဂၤဘၣ်နီၤ အဝဲဘၣ်ဃးဒီးလၢကီၢ်ခဲနဒၤပူၤ တၢ်သုးလီၢ်သုးကျဲအတၢ်ကစီၣ် အဝဲဘၣ်ဃးဒီးလၢ ကီၢ်ခဲနဒၤပူၤတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ကစီၣ်အခိၣ်တီန့ၣ်နီၤ တဲဝဲဒၣ် ကီၢ်ခဲနဒၤ တၢ်သုးလီၢ်သုးကျဲ ကကတၢၢ်ဖဲတၢ်ဃုထၢဝံၤအလီၢ်ခံဧါ. အဝဲဘၣ်ဃးဒီးလၢ အဝဲဘၣ်မနုၤတကတီၢ်အံၤန့ၣ်နီၤ လါ September အသီ20န့ၣ်နီၤ အဝဲဘၣ်ဃးဒီးလၢကီၢ်ပဒိၣ်ကဃုထၢဝဲဒၣ်အကီၢ်ခိၣ်လၢအသီ မတၤတဂၤကန့ၢ်လဲၣ် မတၤတဂၤကန့ၢ်လဲၣ် ဖါတံၢ်ဖဲလဲၣ်တဖုကန့ၢ်ဝဲလဲၣ်နီၤ. ဒီးတၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် တၢ်သုးလီၢ်သုးကျဲ အဝဲန့ၣ် တၢ်သုးလီၢ်သုးကျဲန့ၣ်ဒီး ကကတၢၢ်ဝဲဒၣ်ဖဲတၢ်ဃုထၢဝံၤအလီၢ်ခံဧါ. အဝဲဝံၤတဲပၠးသုဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအဟဲပိာ်ထွဲထီၣ်ခံတခါဘၣ်တခါ ဒီးတၢ်လၢအဝဲ တၢ်ဂ့ၢ်တၢ်ကျိၤလၢသုကြၢးသ့ၣ်ညါသ့ၣ်တဖၣ်နီၤ အဝဲဘၣ်ဃးဒီးလၢကီၢ်ခဲနဒၤပူၤ ဒီးတဲဝဲဒၣ်နီၤ တၢ်ဆီတလဲကမၤသး လၢကီၢ်ခဲနဒၤပူၤ တၢ်ဟဲနုာ်ဆူထံလီၢ်ကီၢ်ပူၤဝဲ တၢ်ဆီတလဲကအိၣ်ထီၣ် အဝဲန့ၣ်ဒီး ဖါတံၢ်မ့ၢ်နုာ်လၢအသီန့ၣ်ဒီး အဝဲတၢ်ဆီတလဲကအိၣ်ထီၣ်နီၢ်ကီၢ်လီၤနီၤ. ဒီး တကတီၢ်အံၤန့ၣ်နီၤ အဝဲအဲၣ်ဒိးတဲနၢ်ဟူပၠးသု တဲဘၣ်ဃးဒီး တၢ်ဆိကမိၣ်နီၤ အဝဲဘၣ်ဃးဒီးလၢတၢ်ဆီတလဲကမၤသး တၢ်ဆီတလဲအဝဲအံၤနီၤ ကမၤသးတမၤသးဘၣ်န့ၣ်နီၤ အဝဲ ပကတဲပၠးသု ဘၣ်ဃးဒီးလၢအဝဲ ဖဲတၢ်ဃုထၢဝံၤအလီၢ်ခံန့ၣ်နီၤ အဝဲတၢ်ဆီတလဲသ့ၣ်တဖၣ်ကမၤသးတမၤသးဘၣ်န့ၣ်နီၤ အဝဲ ပကတဲပၠးသုတၢ်ဂ့ၢ်တၢ်ကျိၤ ဒ်သိးဒီးသုကသ့ၣ်ညါနၢ်ပၢၢ်ထွဲန့ၣ်လီၤ. နီၤ အဝဲအံၤတဲဝဲဒၣ်နီၤ ပကဆိကမိၣ်စ့ၢ်ကီးနီၤ လၢတၢ်ကဲထီၣ် ပိာ်ထွဲထီၣ်အခံဖဲနီၤ တၢ်ဃုထၢဖဲ တၢ်ဃုထၢကစးထီၣ်သးဖဲလါ September အသီ20 နီၤ 2021 ဒီးအဝဲအံၤကမၤဘၣ်ဒိစ့ၢ်ကီးထံကီၢ်တၢ်ဟဲနုာ်အိၣ်ဆိးလၢခါဆူညါလွံၢ်နံၣ်နီၤ အဝဲဘၣ်မနုၤလဲၣ်နီၤ ဘၣ်တကတီၢ်အံၤန့ၣ်နီၤ အဝဲခီဖျိလၢ Liberal န့ၣ်ဒီး အဝဲကဲမ့ၢ်ဝဲဒၣ် party လၢအဟံးစိ အိၣ်ဝဲဒၣ်ဒီးတၢ်စိတၢ်ကမီၤ party in power ဘၣ်မနုၤလဲၣ်နီၤ အဝဲအံၤ အဝဲမ့ၢ်တကဲန့ၢ်ကဒါလၢ party အခိၣ်ဘၣ်န့ၣ်နီၤ မ့ၢ်တကဲဘၣ်လၢ ကီၢ်ခဲနဒၤကိတိာ်ခိၣ်ကျၢၢ်လၢၤဘၣ်န့ၣ်နီၤ အဝဲန့ၣ်ဒီး တၢ်ဆီတလဲကအိၣ်ထီၣ်အဝဲနီၤ အဝဲဘၣ်မနုၤလဲၣ် တၢ်ဆီတလဲသ့ၣ်တဖၣ်န့ၣ် ကအိၣ်ထီၣ်ကပိာ်ထွဲထီၣ်အခံနီၤ ဘၣ်ဃးဒီးလၢထံကီၢ်တၢ်ဟဲနုာ်အိၣ်ဆိးလၢခါဆူညါလွံၢ်နံၣ် ဒီး party လၢအသီသ့ၣ်တဖၣ်န့ၣ်ဒီး အဝဲ ကမၤဝဲလၢအဂၤတမံၤနီၤ ဘၣ်မနုၤလဲၣ် party တဖုဒီးတဖုန့ၣ်နီၤ အဝဲသ့ၣ်အ policy သ့ၣ်တဖၣ်န့ၣ် တဒ်သိးဘၣ် အတၢ်ပၢတၢ်ပြးစ့ၢ်ကီးန့ၣ်ဒီး လီၤဆီလိာ်သးအဃိန့ၣ်နီၤ အဝဲန့ၣ်ဒီး party မ့ၢ်နုာ်လၢအဂၤတဖုန့ၣ်နီၤ အဝဲတၢ်ဆီတလဲနီၤ တၢ်သ့ၣ်တဖၣ်န့ၣ် ကဟဲအိၣ်ထီၣ်သး ဘၣ်ဃးဒီးလၢတၢ်ဟဲနုာ်တၢ်အိၣ်ဆိးလီၢ်ကျဲနီၤ ပကတဲပၠးသု ဘၣ်ဃးဒီးလၢအဝဲ တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဒီးတကတီၢ်အံၤန့ၣ်နီၤ အဝဲ ဒီးဖဲလၢ ကီၢ်ရ့ၣ်ဒီးကီၢ်ပဒိၣ်န့ၣ်နီၤ အဝဲသ့ၣ်န့ၣ်အိၣ်ဒီးတၢ်မၤသကိးတၢ်နီၤ အဝဲသ့ၣ်အိၣ်ဒီးလီၢ်လၤ ဘၣ်ဆၣ်သနာ်က့နီၤ အဝဲန့ၣ်ဒီးကီၢ်ပဒိၣ်န့ၣ်ဒီးအဝဲအိၣ်ဒီး ကီၢ်ပဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ဝဲဒီးတၢ်စိတၢ်ကမီၤ ဘၣ်ဃးဒီးလၢတၢ်ဟဲနုာ် တၢ်ကိးဝဲဒၣ်ပှၤကညီဟဲနုာ်အိၣ်ဆိးလၢထံလီၢ်ကီၢ်ပူၤ အဝဲန့ၣ် အလီၢ်လၤန့ၣ်အိၣ်ဒိၣ်လီၤကတၢၢ်ဘၣ်ဃးဒီးလၢတၢ်သုးတၢ်ကျဲၤနီၤ ဘၣ်မနုၤလဲၣ် အဝဲကဲဒၣ် federal ဒီး province နီၤ မ့ၢ် federal န့ၣ်နီၤ အဝဲကီၢ်ပဒိၣ်အပဒိၣ်ပပှၢ်သ့ၣ်တဖၣ် ဒီးကီၢ်ရ့ၣ်အပဒိၣ်ပပှၢ်သ့ၣ်တဖၣ်နီၤ ဘၣ်မနုၤလဲၣ် ကီၢ်ပဒိၣ်န့ၣ်နီၤ အဝဲသ့ၣ်ခီဖျိလၢမ့ၢ်ဒၣ်ကီၢ်ဒီတဘ့ၣ်အပဒိၣ်အဃိန့ၣ်နီၤ အဝဲသ့ၣ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ အိၣ်ဒီးတၢ်စိတၢ်ကမီၤအါဒိၣ်န့ၢ်ဒံး ပဒိၣ်လၢအလီၤလၢတၢ်ဖီလာ်လၢမ့ၢ်ကီၢ်ရ့ၣ်ပဒိၣ်မ့ၢ်ကီၢ်ဆၣ်ပဒိၣ်မ့ၢ်သ့ၣ်တဖၣ်န့ၣ်လီၤ. ဒီးတကတီၢ်အံၤန့ၣ်နီၤ တၢ်စံးဆၢသ့ၣ်တဖၣ်န့ၣ်နီၤ အဝဲ တၢ်စံးဆၢသ့ၣ်တဖၣ်လၢနီၤ immigration တၢ်သိၣ်တၢ်သီ ဘၣ်ဃးဒီးလၢတၢ်စံးဆၢသ့ၣ်တဖၣ်လၢတၢ်သုးလီၢ်သုးကျဲ တၢ်သိၣ်တၢ်သီခါဆူညါလွံၢ်နံၣ်နီၤ အဝဲအံၤကအိၣ်ထီၣ်ဝဲလၢပှၤလၢ ကနၢၤဝဲဒၣ်တၢ်ဃုထၢတဘျီညါန့ၣ်လီၤ. ဘၣ်မနုၤလဲၣ် ဘၣ်ဃးဒီးလၢတၢ်သုးလီၢ်သုးကျဲ လၢပှၤဟဲဝဲနုာ်လၢကီၢ်ခဲနၢ်ပူၤန့ၣ်နီၤ အဝဲန့ၣ်ဒီး တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ အဝဲဘၣ်ဃးဒီးလၢအကသူဝဲကျိၤကျဲ ကဟံးပှၤကညီဒ်လဲၣ်ဒ်လဲၣ်, ကဟံးပှၤကညီအပတီၢ်ဒ်လဲၣ်ဒ်လဲၣ်န့ၣ်နီၤ အဝဲကအိၣ်ဝဲဒၣ်မူဒါလၢ ပှၤလၢကနၢၤဝဲဒၣ်တၢ်ဃုထၢတဘျီညါအံၤ, အဝဲ liberal မ့ၢ်တနၢၤလၢၤဘၣ်န့ၣ်နီၤ, တၢ်လၢ အဝဲပာ်လီၤဝဲ အတၢ်သိၣ်တၢ်သီ policy သ့ၣ်တဖၣ်န့ၣ်နီၤ အဝဲန့ၣ်ဒီး party လၢကနၢၤတဖုန့ၣ် တဟံးတၢ်ဘၣ်နီၤ. အဃိန့ၣ်ဒုးဒီးအဝဲ တၢ်သ့ၣ်တဖၣ်န့ၣ် ကအိၣ်ဝဲဒၣ် party လၢကနၢၤတၢ်, ကနၢၤဝဲဒၣ်တၢ်ဃုထၢတဘျီညါအံၤနီၤ အဝဲသ့ၣ်ကဆီလီၤပာ်လီၤဝဲဒၣ်တၢ်လၢအသီခဲလၢာ်န့ၣ်လီၤနီၤ. ဒီးတဲကဒီးဝဲနီၤ ဘၣ်ဃးဒီးတၢ်ဂ့ၢ်ခိၣ်တီဖိတခါနီၤ တဲဝဲဒၣ်နီၤ ဘၣ်ဃးဒီးတၢ်သုးလီၢ်သုးကျဲတၢ်သိၣ်တၢ်သီကအိၣ်ထီၣ်အသးဒ်လဲၣ်, တၢ်သုးလီၢ်သုးကျဲတၢ်သိၣ်တၢ်သီကအိၣ်ထီၣ်အသးဒ်လဲၣ်နီၤ. ဒီးတဲဝဲဒၣ်နီၤ ဖဲလၢတၢ်ဃုထၢဝံၤအလီၢ်ခံန့ၣ်နီၤ တၢ်ဆၢကတီၢ်န့ၣ် ကယံာ်ဝဲဒၣ်တလါ မ့တမ့ၢ်န့ၣ်ခံလါနီၤ, ဒီးလၢပှၤလၢကပၢပြး အဝဲဘၣ်ဃးဒီးလၢ party လၢ အဝဲကပာ်ဖှိၣ်ထီၣ်အပဒိၣ်ပပှၢ် အဝဲဘၣ်ဃးဒီးဒ့ဖီ ကပာ်ဖှိၣ်ထီၣ် အပဒိၣ်ပပှၢ်လၢကီၢ်ရ့ၣ်မ့ၢ်ဂ့ၤ ကီၢ်ဆၣ်မ့ၢ်ဂ့ၤ ကီၢ်တၢ်မနုၤမနုၤနီၤ အဝဲကပာ်ဖှိၣ်ထီၣ်က့ၤ party ကပာ်ဖှိၣ်ထီၣ်က့ၤအပဒိၣ်ပပှၢ် တဆီဘၣ်တဆီ မ့ၢ်ဝံၤအလီၢ်ခံန့ၣ်နီၤ အဝဲ ဒီး ပာ်ဖှိၣ်ထီၣ်က့ၤအ party ဒီးပှၤမၤသကိးတၢ်မ့ၢ်ဝံၤလီၢ်ခံန့ၣ်နီၤ အဝဲန့ၣ်နီၤ party အခိၣ်နီၤ အဝဲကကဲထီၣ်ဝဲဒၣ် prime minister နီၤ အဝဲကဆှၢလီၤက့ၤဝဲဒၣ် တၢ်ပရၢနီၤ ဆူပဒိၣ်ကိးကရူၢ်ဒဲး လၢကဆှၢလီၤလၢပဒိၣ်လၢ ကီၢ်ပဒိၣ်မ့ၢ်ဂ့ၤ ကီၢ်ရ့ၣ်အပဒိၣ်မ့ၢ်ဂ့ၤ ကီၢ်ဆၣ်ပဒိၣ်မ့ၢ်ဂ့ၤနီၤ ကဆှၢလီၤကပာ်ဖျါလီၤဝဲဘၣ်ဃးဒီးတၢ်သိၣ်တၢ်သီလၢခါဆူမဲာ်ညါ 4 နံၣ်နီၤ တၢ်လၢအဝဲသ့ၣ်ရဲၣ်ကျဲၤဝဲ ရဲၣ်ကျဲၤဘၣ်ဃးဒီးတၢ်သုးလီၢ်သုးကျဲမ့ၢ်ဂ့ၤ အဝဲသ့ၣ်ကဆီလီၤပာ်လီၤက့ၤဝဲ တၢ်ရဲၣ်တၢ်ကျဲၤတခါဘၣ်တခါ တၢ်သိၣ်တၢ်သီခဲလၢာ် အ policy သ့ၣ်တဖၣ်ခဲလၢာ်ခဲဆ့ အိၣ်ဝဲဒၣ်လၢ party လၢ ကဒိၣ်စိဒိၣ်ကမီၤတဖုနီၤ အဝဲသ့ၣ်ကဟံးထီၣ်ဖီၣ်ထီၣ်က့ၤ ဒီးကရဲၣ်ကျဲၤဒၣ်လၢခါဆူမဲာ်ညါ 4 နံၣ်တၢ်ပူၤန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ liberal နီၤ အဝဲကဘၣ်တၢ်ရၤလီၤလၢ အဝဲဘၣ်ဃးဒီးလၢ တၢ်သုးလီၢ်သုးကျဲ immigration နီၤ ပဒိၣ်ပပှၢ်သ့ၣ်တဖၣ်ကတဲဘၣ်ဃးဒီးအဝဲသ့ၣ်လၢအတၢ်တိာ် အတၢ်တိာ်ဘၣ်ဃးဒီးလၢတၢ်သုးလီၢ်သုးကျဲ ဘၣ်ဃးဒီးလၢပှၤဘၣ်ကီဘၣ်ခဲ ပှၤဘၣ်ကီဘၣ်ခဲပှၤဒဲကဝီၤမ့ၢ်ဂ့ၤနီၤ ဒီးလၢကီၢ်ခဲနၣ်ဝူထံဖိကီၢ်ဖိသ့ၣ်တဖၣ်နီၤ အဝဲသ့ၣ်နီၤ တၢ်သိၣ်တၢ်သီခဲလၢာ်ကအိၣ်ဝဲဒၣ်နီၤ လၢ ဘၣ်ဃးဒီးလၢ IRCC နီၤ အဝဲတၢ်ဂ့ၢ်တၢ်ကျိၤအသီခဲလၢာ်နီၤ ကဘၣ်တၢ်ပာ်လီၤ အဝဲကဘၣ်တၢ်ပာ်လီၤဖဲလၢ လါ November နီၤ လါ September အသီ 20 န့ၣ်နီၤ တၢ်ဃုထၢကအိၣ် October, November ဖဲလါ November န့ၣ်နီၤ အဝဲသ့ၣ်န့ၣ်ဒီး အတၢ်ဃုထၢတၢ်ရဲၣ်တၢ်ကျဲၤတၢ်သိၣ်တၢ်သီခဲလၢာ်န့ၣ်နီၤ အဝဲသ့ၣ်ကဘၣ်ပာ်လီၤက့ၤဝဲ လၢ parliament နီၤ လၢဟံၣ်ဖးဒိၣ်ပူၤ လၢ ဒ်သိးအဝဲသ့ၣ်ကဆီလီၤပာ်လီၤက့ၤဝဲဒၣ် အဝဲသ့ၣ်တၢ်ဆီလီၤပာ်လီၤခဲလၢာ်န့ၣ် ကဘၣ်ဝံၤဝဲဒၣ်ဖဲလါ November နီၤ အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲ ဒီးတကတီၢ်အံၤန့ၣ်နီၤ တဲဝဲဒၣ်နီၤ Liberal Party အဝဲ မ့ၢ် party တဖုလၢ ဆၢကတီၢ်ခဲအံၤန့ၣ်နီၤ အဝဲပၢဘၣ်ဝဲဒၣ် ကီၢ် Canada နီၤ Liberal Party ဒီး party အခိၣ် လၢကီၢ် Canada Prime Minister န့ၣ်ဒီး မ့ၢ်ဒၣ် Justin Trudeau ဘၣ်ဆၣ်ဒီးနီၤ တၢ်ဆၢကတီၢ်အိၣ်ထဲလီၤဆှၢသီအတီၢ်ပူၤလီၤ. လါ September သီ 20 န့ၣ် အိၣ်လီၤတအါလၢၤဘၣ်နီၤ တနံၤညါအံၤန့ၣ်ဒီး အိၣ် 10 ဘျဲၣ်လံနီၤ အိၣ်တ့ၢ်လီၤကဲဖိလီၤ. အဃိန့ၣ်နီၤ အဝဲအံၤ နီၤ ခီဖျိလၢ Liberal Party အဝဲပၢဘၣ်ဒၣ်ကီၢ် Canada ခိၣ်န့ၣ်နီၤ ဒီးလၢကီၢ် Canada ပူၤ တၢ်သုးလီၢ်သုးကျဲမူဒါခိၣ် လၢအမ့ၢ်ဝဲဒၣ် Michael Mendicino ဒီးအဝဲကဲဝဲဒၣ်နီၤ ဘၣ်ဃးဒီးတၢ် ကီၢ် Canada ပူၤ တၢ်သုးလီၢ်သုးကျဲမူဒါခိၣ်န့ၣ်လီၤ. ဘၣ်ဆၣ်ဒီးနီၤ Liberal မ့ၢ်တမၤနၢၤ တဲဒၣ်နီၤ Liberal မ့ၢ်တမၤနၢၤတၢ်ဘၣ်န့ၣ်နီၤ အဝဲသ့ၣ်အ policy သ့ၣ်တဖၣ်န့ၣ်နီၤ တၢ်တသူတၢ်လၢၤဘၣ် တၢ်ကစူးပညိကွံာ် တၢ်ကတၢၢ်ကွံာ်တၢ်ခဲလၢာ်လီၤ. ဘၣ်မနုၤလဲၣ် အဝဲသ့ၣ်လၢ Liberal Party Liberal Party န့ၣ်နီၤ အဝဲသ့ၣ်န့ၣ်ဒီး အဟံးဝဲဒၣ်ဘၣ်ဃးဒီးလၢ ပှၤဟဲဝဲနုာ်ဝဲဒၣ်လၢ ကီၢ် Canada ပူၤန့ၣ်နီၤ အဝဲဟံးဖဲဒ်သိးယပာ်ဖျါန့ၢ်သုလီၤ. အဟံးဝဲဒၣ်ဘၣ်ဃးဒီးလၢပှၤကူအီၣ်ကူသ့ ပှၤဒိၣ်ကျိၣ်ဒိၣ်စ့နီၤ လၢပှၤဖျိဝဲဒၣ်တၢ်ကူအီၣ်ကူသ့အပတီၢ်ထီလၢ doctor လၢ master နီၤ အဝဲသ့ၣ်န့ၣ် တၢ်ရဲၣ်တၢ်ကျဲၤ ဒီးဟံးစ့ၢ်ကီးဝဲဒၣ်ခီဖျိလၢ အစးထီၣ်ဝဲန့ၣ် ဘၣ်ခီဖျိဘၣ်ဒၣ်လၢတၢ်ဆါ 19 အဃိန့ၣ်နီၤ အဝဲအါတက့ၢ်န့ၣ် ဟံးဝဲဒၣ်ဒီးလၢပှၤကညီလၢအဟဲမၤတၢ်လၢ work permit နီၤ လၢအမၤတ့ၢ်ဒၣ်လၢကီၢ် Canada ပူၤနီၤ အဝဲသ့ၣ်နီၤ ဟံးဝဲဒၣ်ပှၤသ့ၣ်တဖၣ်န့ၣ် အဝဲဘၣ်ဃးဒီးလၢ liberal policy အဝဲသ့ၣ် Michael Madigan ပာ်လီၤဝဲဒၣ်သ့ၣ်တဖၣ်နီၤ, ဒီးတဲဝဲဒၣ်နီၤ liberal မ့ၢ်နၢၤန့ၣ်နီၤ အဝဲသ့ၣ်န့ၣ်ဒီး Michael Madigan အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်နီၤ ကဘၣ်တၢ်စိာ်ကဒါက့ၤအီၤလီၤ. ဒ်သိး အဝဲ Liberal Party နီၤ မ့ၢ်နၢၤကဒါန့ၣ်နီၤ Michael Madigan န့ၣ်နီၤ အဝဲတၢ်ရဲၣ်တၢ်ကျဲၤလၢအဆီလီၤပာ်လီၤဝဲ ဘၣ်ဃးဒီးတၢ်သုးလီၢ်သုးကျဲလၢအဟံးပှၤကညီဒ်လဲၣ်ဒ်လဲၣ်န့ၣ်နီၤ အဝဲသ့ၣ်တၢ်ရဲၣ်တၢ်ကျဲၤခဲလၢာ်န့ၣ်ဒီး ကဘၣ်တၢ်ဟံးအီၤန့ၣ်လီၤနီၤ. ဒ်သိးဝဲဖဲလၢကီၢ် Canada ပူၤန့ၣ်နီၤ ပဟဲန့ၣ်ဒီးတမ့ၢ်လၢ Liberal Party ဘၣ်နီၤ ပဟဲလၢ Conservative နီၤ, လၢ Conservative နီၤ Conservative Party နီၤ ခီဖျိလၢ party တဖုန့ၣ်အဃိန့ၣ်နီၤ ပဟဲဘၣ်လၢ ကီၢ် Canada ပူၤနီၤ ပမ့ၢ်မုၢ်လၢ်ဆၢထၢၣ်လၢ party အဂၤဒုဒီး ဖဲဆၢကတီၢ်န့ၣ်ဒီး မ့မ့ၢ်လၢ party အဂၤဒုဒီး ဘၣ်သ့ၣ် ပဟဲဘၣ်ပတဟဲဘၣ်ဒုဒီး ပတဲတဘၣ်ဘၣ်နီၤ ခီဖျိလၢပဟဲဘၣ်လၢ party တဖုန့ၣ်နီၤ အဝဲန့ၣ်ဒီးကိးဝဲဒၣ်ပှၤဘၣ်ကီဘၣ်ခဲပှၤဒဲကဝီၤဖိနီၤ မ့မ့ၢ်လၢ party အဂၤဒု အဝဲသ့ၣ်တၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒုဒီး ပတသ့ၣ်ညါဘၣ်နီၤ. ဒီးတဲအါထီၣ်စ့ၢ်ကီးဝဲဒၣ်နီၤ ကီၢ် Canada ပူၤန့ၣ်နီၤ အဝဲန့ၣ်ဒီးလိၣ်ဘၣ်ဝဲဒၣ်ပှၤကညီနီၣ်ဂံၢ်သပှၢ်ကတၢၢ်လီၤ. ဘၣ်မနုၤလဲၣ် ပှၤကညီနီၣ်ဂံၢ်ကီၢ် Canada ပူၤန့ၣ်နီၤ ပှၤကညီနီၣ်ဂံၢ်ဖးစှၤဖိညါနီၤ ဒ်တဲတ့ၢ်သုလၢအပူၤကွံာ်လီၤနီၤ ကီၢ် Canada ပူၤဒီတဘ့ၣ်န့ၣ်နီၤ ပှၤကညီနီၣ်ဂံၢ်န့ၣ်ဒီးတပှဲၤဒီးဝဲဒၣ်ကီၢ် US အ state ဖိ အ state တဘ့ၣ်လၢမ့ၢ် California တပှဲၤဒီး California တဘၣ်နီၤ. ပှၤကညီနီၣ်ဂံၢ်န့ၣ်အိၣ်စှၤန့ၢ်ဒံး California ဒံး, ဘၣ်ဆၣ်ဒီးနီၤ ကီၢ် Canada န့ၣ်နီၤ ကီၢ်ဒိၣ်န့ၢ်ဒံး US ဒံးနီၤ. အဝဲအံၤဒုဒီးမ့ၢ်တၢ်တခါလၢ သုကြၢးသ့ၣ်ညါထွဲစ့ၢ်ကီးနီၤ အဝဲအံၤ ကလိၣ်အါထီၣ်ပှၤကညီဒီဒူၣ်ခါဆူညါန့ၣ်ဒီး အဝဲကကိးပှၤကညီဒီဒူၣ်လီၤနီၤ. အဝဲအံၤဒုဒီး တၢ်တခါလၢပအဲၣ်ဒိးတဲပၠးသု အဲၣ်ဒိးတဲနၢ်ပၢၢ် ဒ်သိးသုကသ့ၣ်ညါထွဲနီၤ အဝဲဘၣ်ဃးဒီးလၢကီၢ် Canada ပူၤန့ၣ် အဝဲလိၣ်ပှၤကညီသပှၢ်ကတၢၢ်လီၤနီၤ. ဒီးတဲဝဲဒၣ်နီၤ party မ့ၢ်နၢၤတဖုဂ့ၤတဖုဂ့ၤန့ၣ်နီၤ အဝဲသ့ၣ်အိၣ်ဒၣ်လၢ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤနီၤ လၢအကကိးအါထီၣ်ဝဲပှၤကညီသပှၢ်ကတၢၢ်လီၤ. အဝဲအံၤဒုဒီး တမ့ၢ်လၢ Liberal Party အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ 2021 တုၤလၢ 23 အဝဲကဟံးဝဲဒၣ်ပှၤကညီနီၣ်ဂံၢ် 1.2 million တမ့ၢ်လၢ Liberal Party မ့ၢ်တနၢၤအဃိဒီး တၢ်ရဲၣ်တၢ်ကျဲၤခါန့ၣ် ပှၤ cancel ဝဲတမ့ၢ်ဘၣ်နီၤ. Party မ့ၢ်ဖဲလဲၣ်တဖုမ့ၢ်ထီၣ်န့ၣ်ဒီး အဝဲသ့ၣ်န့ၣ်ဒီး ကဟံးပှၤကညီနီၣ်ဂံၢ်န့ၣ်ဒီး ကဘၣ်ကဟံးဝဲသပှၢ်ကတၢၢ်လီၤ. ဘၣ်မနုၤ အလီၢ်အိၣ်သပှၢ်ကတၢၢ်လၢ Canada န့ၣ်ဒီး လိၣ်ဘၣ်အါထီၣ်ပှၤကညီနီၣ်ဂံၢ်အဃိန့ၣ်ဒီး အဝဲသ့ၣ်န့ၣ်ဒီး ကဟံးဝဲဒီးနီၤ. ဒီးတဲအါထီၣ်ဝဲဖဲဖဲအံၤနီၤ Canada န့ၣ်နီၤ ဘၣ်မနုၤအတၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲဒၣ်အဒိၣ်ကတၢၢ်တမံၤလၢတၢ်ဖံးတၢ်မၤနီၤ ဘၣ်ဃးဒီးလၢမုၢ်ကျိၤဝဲၤကွာ်တကပၤနီၤ ဘၣ်ဃးဒီးခီဖျိလၢပှၤမၤတၢ်ဖိတအိၣ်အါနီၤ ဒီးတၢ်မၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်နီၤ အဝဲန့ၣ်ဖီၣ်လီၤစုတဂ့ၤဘၣ်နီၤ. အဝဲဘၣ်ဃးဒီးလၢ ကီၢ် Canada ပူၤန့ၣ်နီၤ ခီဖျိလၢပှၤမၤတၢ်ဖိတအိၣ်အါဘၣ်အဃိန့ၣ်နီၤ အဝဲန့ၣ်ဒီး economy နီၤ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်ဒီး တၢ်လဲၤသရံးသးန့ၣ်ဒီး ဖးညၣ်ဖိညါနီၤ အဝဲန့ၣ်ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ လိၣ်အါထီၣ်ဒံးပှၤကညီဒီဒူၣ်ဒံးနီၤ. ဖဲလၢ 2021 တုၤလၢ 23 န့ၣ် ကဟံးဒၣ် 1.2 million နီၤ တၢဖီခံကကွဲၢ် ဘၣ်ဆၣ်ဒီးနီၤ ခါဆူမဲာ်ညါန့ၣ် ကဆဲးဟံးဒီးပှၤကညီရုၢ်ရုၢ်လီၤ. အဝဲအံၤဒုဒီး ပသူၣ်ဆံးသးဟးဂီၤလီၤတအိၣ်ဘၣ် ပှၤလၢတဟဲဘၣ်သ့ၣ်တဖၣ်န့ၣ် ပအိၣ်ခိးလၢတၢ်သးစူၤပူၤနီၤ အဝဲသပှၢ်ကတၢၢ်နီၤ Canada ပဒိၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢအဝဲသ့ၣ်နီၤ ကဟံးအါထီၣ်ပှၤကညီနီၣ်ဂံၢ် ဘၣ်မနုၤလဲၣ် ခီဖျိလၢပှၤကညီနီၣ်ဂံၢ်စှၤအဃိန့ၣ်နီၤ အဝဲသ့ၣ်န့ၣ်ဒီး အမုၢ်ကျိၤဝဲၤကွာ် အတၢ်လဲၤသရံးသးသ့ၣ်တဖၣ်န့ၣ် တဘၣ်ဂီၢ်ဘၣ် လၢတၢ်ဂ့ၢ်ဝဲန့ၣ်အဃိ ကဟံးအါထီၣ်ဝဲပှၤကညီနီၣ်ဂံၢ်နီၤ. ဒီးမ့မ့ၢ်လၢ Liberal Party န့ၣ်နီၤ အဝဲဟံးဝဲဒၣ်ပှၤကညီနီၣ်ဂံၢ်န့ၣ် ခီဖျိလၢ အဟံးဝဲဒၣ်ပှၤကညီန့ၣ် ထဲလၢပှၤကူၣ်ဘၣ်ကူၣ်သ့ပှၤဒိၣ်ကျိၣ်ဒိၣ်စ့နီၤ အဝဲသ့ၣ်ပှၤသ့ၣ်တဖၣ်န့ၣ်န့ၣ်ဒီး ပှၤမၤတၢ်ဖိတအိၣ်ဘၣ် ကဲထီၣ်အိၣ်အါတက့ၢ်နီၤ ဟဲလၢကဲပှၤမၤတၢ်ခဲန့ၣ်ဒီး ကဲလၢပှၤတၢ်မၤခိၣ်လဲၤလဲၤလီၤနီၤ. ဘၣ်ဆၣ်ဒီးမ့မ့ၢ် party လၢအဂုၤအဂၤန့ၣ်နီၤ အဝဲသ့ၣ် ကအိၣ်ဒီးတၢ်ရဲၣ်တၢ်ကျဲၤလၢအလီၤဆီတမံၤနီၤ အဝဲသ့ၣ်နီၤ ဘၣ်သ့ၣ်ကဟံးဝဲဒၣ်လၢ အါတက့ၢ်လၢ ပှၤဘၣ်ကီဘၣ်ခဲ လၢပှၤဟဲဒီးပှၤမၤတၢ် ပှၤကဲထီၣ်ပှၤတၢ်မၤဖိသ့ၣ်တဖၣ် ဘၣ်သ့ၣ်သ့ၣ်နီၤ အဝဲတၢ်ရဲၣ်တၢ်ကျဲၤကအိၣ်သ့ၣ်သ့ၣ်နီၤ အဝဲအံၤ တၢ်တခါလၢအဝဲ တၢ်တဲပၠးနီၤ တၢ်ဒိဘူၣ်ဘၣ်ဃးဒီးလၢတၢ်ကဟံးပှၤကညီန့ၣ်လီၤနီၤ. ဒီးတဲအါထီၣ်စ့ၢ်ကီးဝဲဒၣ်နီၤ အဝဲဘၣ်ဃးဒီးလၢနီၤ ကီၢ် Canada ပူၤန့ၣ်နီၤ အဝဲမ့ၢ်ဒၣ်ကီၢ်တဘ့ၣ်လၢနီၤ အဝဲဘၣ်ဃးဒီးလၢ ပှၤဟဲထီၣ်ပှၤဟဲနုာ်နီၤ ဘၣ်ဃးဒီးတၢ်သုးလီၢ်သုးကျဲ လၢကီၢ် Canada ပူၤန့ၣ်နီၤ အဝဲမ့ၢ် ကီၢ်တဘ့ၣ်လၢပှၤဟဲသုးလီၢ်သုးကျဲညီနီၤ ဒီးတဲစ့ၢ်ကီးဒၣ် တုၤလၢနမ့ၢ်ကဲထီၣ်ဝဲဒၣ် PR card နီၤ PR card လၢမ့ၢ် permanent resident နီၤ အဝဲအံၤန့ၣ်နီၤ ဘၣ်ဃးဒီးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်ဖံးလိမၤလိလၢအဖိသၣ်အဂီၢ်သ့ၣ်တဖၣ်န့ၣ်ဒီး အဝဲန့ၣ် free နီၤ, အဝဲတဒ်သိးလၢ US ဘၣ်နီၤ, US အီၤန့ၣ်ဒီး ဘၣ်ဃးဒီးလၢ တၢ်အိၣ်ဆူၣ်အိၣ်ချ့န့ၣ်ဒီး နၢ်ဟူလၢပှၤသ့ၣ်တဖၣ်ပာ်ဖျါန့ၣ်ဒီး အဝဲသ့ၣ်န့ၣ် မ့ၢ်လဲၤတၢ်ဆါဟံၣ်န့ၣ်ဒီး အဝဲသ့ၣ် insurance cover မ့ၢ်တအိၣ်ဘၣ်န့ၣ်နီၤ ကဘၣ်လီၤဝဲနီၤ, မ့မ့ၢ်လၢကီၢ် Canada ပူၤန့ၣ်နီၤ, အဝဲတုၤလၢနကဲထီၣ် နဟဲမ့ၢ်တုၤလၢ Canada ပူၤလီၤန့ၣ် အကဲနကဲထီၣ် PR ခးလီၤနတီနီၤ, အဝဲဘၣ်ဃးလၢတၢ်အိၣ်ဆူၣ်အိၣ်ချ့နီၤ, နတဘၣ်လီၤပှံၤဘၣ်နီၤ, ပဒိၣ်လီၤန့ၢ်နၤ ခဲလၢာ်, အဝဲသူဝဲဒၣ်လၢ tax နီၤ, လၢတၢ်ဖံးလိမၤလိလၢပှၤကၠိဖိသ့ၣ်တဖၣ် ဖိသၣ်ဖိဂီၢ်သ့ၣ်တဖၣ်န့ၣ် တၢ်ဖံးလိမၤလိစ့ၢ်ကီးန့ၣ်ဒီး free နီၤ, အဝဲန့ၣ်ဒီးအိၣ်လၢနမၤလိတၢ်ကကဲလီၤနီၤ. ဒီးဘၣ်ဃးလၢတၢ်ဖံးတၢ်မၤစ့ၢ်ကီးနီၤ ဂ့ၤဝဲနီၤ, ပှၤဟ့ၣ်ဝဲအပှ့ၤဂ့ၤနီၤ, တၢ်ဖံးတၢ်မၤဂ့ၤ တၢ်အိၣ်သးဂ့ၤနီၤ, ဘၣ်ဃးဒီးတၢ်အိၣ်တၢ်ဆိးစ့ၢ်ကီး, တၢ်အိၣ်တၢ်ဆိးအပတီၢ်နီၤ, တၢ်အိၣ်တၢ်ဆိးအလီၢ်အကျဲစ့ၢ်ကီးဂ့ၤဝဲဒၣ်နီၤ, အဝဲလၢကီၢ် Canada ပူၤတၢ်အိၣ်သးနီၤ, ဒီးတဲစ့ၢ်ကီးဝဲဒၣ်နီၤ, နမ့ၢ်ဟဲတုၤလၢကီၢ် Canada ပူၤ, နမ့ၢ်အိၣ်ဝဲဒၣ် မ့ၢ်အိၣ်လၢကီၢ် Canada ပူၤ မ့ၢ်ပူၤကွံာ်စှၤန့ၣ်လီၤန့ၣ်နီၤ, နတီၣ်ထီၣ်ဝဲဒၣ်နီၤ, ဘၣ်ဃးဒီးလၢကီၢ် Canada ပူၤ ထံဖိကီၢ်ဖိသ့ဝဲဒၣ်န့ၣ်လီၤနီၤ, အဝဲ ဘၣ်ဃးဒီးလၢ ကီၢ် Canada ပူၤတၢ်ဂ့ၢ်တၢ်ကျိၤနီၤ, လၢတၢ်ဃုထၢမ့ၢ်ဝံၤအလီၢ်ခံန့ၣ်နီၤ, အဝဲတၢ်ရဲၣ်တၢ်ကျဲၤကပိာ်ထွဲထီၣ်သးခံနီၤ, ပတဲပၠးသုနီၤ, ဒ်သိးဒီးသုကသ့ၣ်ညါထွဲ အဝဲအံၤတကတီၢ်န့ၣ်ဒီး ခီဖျိလၢ party ပဒိၣ်ပပှၢ်သ့ၣ်တဖၣ်န့ၣ်နီၤ, အဝဲန့ၣ်ဒီး ဟးလီၤစည်းရုံးရေးမှူး လီၤ campaign နီၤ, အဃိန့ၣ်နီၤ, အဝဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤတအိၣ်နီတမံၤဘၣ်နီၤ, အဝဲတၢ်ကစီၣ်ဝဲဟံးန့ၢ်ဝဲဒၣ်လၢ ကီၢ် Canada ပူၤတၢ်သုးလီၢ်သုးကျဲနီၤ, ဘၣ်ဃးဒီးလၢတၢ်ဃုထၢမ့ၢ်ဝံၤအလီၢ်ခံန့ၣ်နီၤ, ဘၣ်ဃးဒီးလၢတၢ်ကဟံးကီးညီ လၢပှၤဟဲလၢကီၢ် Canada ပူၤန့ၣ်နီၤ, တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တပတုာ်ဘၣ်နီၤ, အဝဲန့ၣ်ဒီးကဆဲးဟံးကီးညီကွ့ၢ်ကွ့ၢ်လီၤ. ဘၣ်ဆၣ်ဒီးနီၤ party တဖုဒီးတဖုန့ၣ်နီၤ, အဝဲပကဘၣ်သ့ၣ်ညါ လၢအဝဲသ့ၣ်န့ၣ် policy အတၢ်သိၣ်တၢ်သီတၢ်ဘျၢ အတၢ်သိၣ်တၢ်သီသ့ၣ်တဖၣ်တဒ်သိးလိာ်သးဘၣ်. ကီၢ်အဝဲ Liberal Party န့ၣ် အဝဲသ့ၣ် policy တမျိုး, Conservative Party တမျိုး, NDP နီၤ အဝဲသ့ၣ် policy တမျိုးနီၤ, မ့မ့ၢ်ဒ်သိးလၢ Liberal Party န့ၣ်နီၤ အဝဲသ့ၣ် policy အတၢ်သိၣ်တၢ်သီဘၣ်ဃးဒီးလၢတၢ်သုးလီၢ်သုးကျဲန့ၣ်နီၤ အဝဲသ့ၣ်ဟံးဝဲဒၣ်ဘၣ်ဃးဒီးလၢ ဒ်ပတဲတ့ၢ်သုတၢ် မ့ၢ်ခီဖျိလၢ အဝဲ ဟံးဝဲဒၣ်ပှၤကညီလၢကူၣ်ဘၣ်ကူၣ်သ့ ပှၤဒိၣ်ကျိၣ်ဒိၣ်စ့နီၤ, ဒီးတကတီၢ်ဃီစ့ၢ်ကီး ခီဖျိလၢတၢ်ဆူးတၢ်ဆါတၢ်မၤတံာ်တာ်အဃိန့ၣ်နီၤ အဝဲဟံးဝဲဒၣ် ထဲလီၤ ပှၤကညီလၢအိၣ်လၢထံဂုၤကီၢ်ဂၤဟဲမၤတၢ်လၢကီၢ် Canada ပူၤန့ၣ်လီၤနီၤ. မ့မ့ၢ်လၢ party လၢအဂုၤအဂၤမ့ၢ်ထီၣ်န့ၣ်နီၤ အဝဲသ့ၣ်နီၤ policy သ့ၣ်တဖၣ်န့ၣ် ကဆီတလဲဝဲ လၢကဟံးဝဲ ကသူဝဲကျဲလၢအဂၤတမျိုးလီၤနီၤ. အဝဲဒုးဒီးပကသ့ၣ်ညါထွဲဘၣ်ဃးဒီးလၢ ကီၢ် Canada ပူၤတၢ်သုးလီၢ်သုးကျဲ အတၢ်ဂ့ၢ်တၢ်ကျိၤတၢ်အိၣ်သးလၢ တၢ်ဃုထၢမ့ၢ်ဝံၤအလီၢ်ခံနာ်က့နီၤ အဝဲန့ၣ်ဒီး တၢ် ပှၤကညီန့ၣ် ပှၤကဟံးတၢ်တၢ်လီၤဘၣ်ဃးဒီးတၢ်ကဆီတလဲကလီထဲလီၤ policy တၢ်သိၣ်တၢ်သီတၢ်ဘျၢ လၢ party တဖုဒီးဖုအဝဲသ့ၣ်ဆီလီၤပာ်လီၤဝဲဒၣ်န့ၣ်လီၤ. အဝဲအံၤ တနံၤညါအံၤ တၢ်ကစီၣ်လၢတဲပၠးသုဘၣ်ဃးဒီးလၢ ကီၢ် Canada ပူၤတၢ်သုးလီၢ်သုးကျဲတၢ်ကစီၣ် လၢတၢ်ဃုထၢမ့ၢ်ဝံၤအလီၢ်ခံ တၢ်ဂ့ၢ်တၢ်ကျိၤ ဒ်သိးဒီးသုကသ့ၣ်ညါထွဲ ဘၣ်မနုၤလဲၣ် ပှၤအါဒံအါဂၤန့ၣ်ဒီး ဆိကမိၣ်ပာ်သူၣ်ပာ်သးဝဲဒၣ်လၢ ဘၣ်မနုၤလဲၣ် Liberal န့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကဟံးပှၤကညီတၢဖီခံကွဲၢ်ကွဲၢ်, အဝဲမ့ၢ်တနၢၤတၢ်ဃုထၢဘၣ်န့ၣ်နီၤ, ဘၣ်သ့ၣ်သ့ၣ်န့ၣ်ဒီး party မ့ၢ်ထီၣ်လၢအဂၤတဖုန့ၣ်နီၤ, တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ကဟးဂီၤနီၤ, အဝဲတမ့ၢ်ဘၣ်, တၢ်ရဲၣ်တၢ်ကျဲၤယဲန့ၣ်တဟးဂီၤတသ့ဘၣ်နီၤ. Party မ့ၢ်ထီၣ်လၢအဂၤတဖုနာ်က့နီၤ, တၢ်လၢကဟံးပှၤကညီန့ၣ်ကဟံးရုၢ်ရုၢ်လီၤ, တၢ်လၢအကဟးဂီၤန့ၣ် မ့ၢ်ဒၣ်အဝဲသ့ၣ်လၢ policy နီၤ, လၢ Liberal Party အဝဲကိတိာ်ခိၣ်ကျၢၢ်နီၤ, အဝဲသ့ၣ် တၢ်သိၣ်တၢ်သီတၢ်ဘျၢလၢအဝဲသ့ၣ်ပာ်လီၤန့ၣ် တၢ်ခါန့ၣ်ကဟးဂီၤဝဲလီၤနီၤ. အဝဲသ့ၣ် ဘၣ်မနုၤ party လၢအဂၤတဖုကသူဝဲအ policy တၢ်သိၣ်တၢ်သီလၢအဂၤတခါန့ၣ်လီၤနီၤ. အဝဲအံၤ တၢ်ကစီၣ်တနံၤညါလၢ တၢ်ကစီၣ်လၢတနံၤညါန့ၣ်မ့ၢ်ဒၣ်ပှဲၤအံၤလီၤ. အဃိန့ၣ် အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်တဂၤဒီးဖိဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် သုကွၢ်သုဆီၣ်ထွဲမၤစၢၤအဃိ တၢ်ဘျုးဖးဒိၣ်ကံလီၤ. သုကွၢ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ် like share နီၤ, ပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ သုကဒုးဘျးစဲသုသး အဝဲအံၤခါဆူမဲာ်ညါ နီၤ တၢ်ဃုထၢမ့ၢ်ဝံၤအလီၢ်ခံန့ၣ်ဒီး တၢ်ဂ့ၢ်တၢ်ကျိၤပိာ်ထွဲထီၣ်ခံ ဘၣ်ဃးဒီးတၢ်သုးလီၢ်သုးကျဲန့ၣ် ကဟဲပိာ်ထွဲထီၣ်ခံအိၣ်အါ နီၤ ဒ်သိးသုကသ့ၣ်ညါထွဲ နီၤ အဝဲပကပာ်ဖျါထီၣ်န့ၢ်သုန့ၣ်လီၤနီၤ. အဲၣ်ဒိးဆၢဂ့ၤဆၢဝါက့ၤသု လၢသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးဖိဒံနီၢ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.